ဘျုးဒိၣ်မးန့ၣ်လီၤ. ယစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢတနံၤညါအံၤလီၤ. ယအိၣ်လၢပျဲၢ်စီၤခိၣ်ဝဲအံၤ အနံၣ် 10 ဘျဲၣ်လံ. ဘၣ်ဆၣ်သနာ်က့န့ၣ်ဒီး တၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ် တၢ်အဆိကတၢၢ်လီၤ. တၢ်တဘျီညါအံၤ လၢတၢ်လီၢ်ဖဲအံၤဘၣ်နီၤ. အဃိန့ၣ်ဒီး ယစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢကတဲာ်ကတီၤန့ၢ်ယၤ တၢ်ဆၢကတီၢ် တၢ်ခွဲးတၢ်ယာ် လၢပကအိၣ်သကိးလိာ်ဘၣ်ပသး လၢကစၢ်ယွၤအကလုၢ်ကထါ လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. တချုးလၢယလဲၤလၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါဒံးဘၣ်ဒီး အိၣ်ဒီးတၢ်ကတိၤစံးဘျုးတဆံးတက့ၢ် လၢတနံၤညါအံၤစ့ၢ်ကီးန့ၣ်လီၤ. တၢ်အဆိကတၢၢ်န့ၣ် ယစံးဘျုးက့ၤဝဲဒၣ်ကစၢ်ယွၤအဘျုးအဖှိၣ်ဒိၣ်မး လၢယမၤလိဘၣ်ဝဲဒၣ်ကစၢ်ကၠိစီဆှံသၢနံၣ်အတီၢ်ပူၤ, ကစၢ်ယွၤအတၢ်ဆှၢခီဖျိယၤ, ယလဲၤခီဖျိဘၣ်ဝဲဒၣ် ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤအဃိစ့ၢ်ကီးန့ၣ်လီၤ. ဒီးယစံးဘျုးဘၣ်က့ၤဝဲဒၣ်မိၢ်တၢ်အိၣ်ဖှိၣ်, ဒီးတၢ်အိၣ်ဖှိၣ်သရၣ်, ဒီးပှၤဘၣ်မူဘၣ်ဒါခိၣ်နၢ်, တၢ်အိၣ်ဖှိၣ်လၢဟံၣ်ဒူၣ်ဃီထၢကိးဒူၣ်ကိးထၢကိးဒံနီၢ်ဂၤဒဲး, လၢတနံၤညါအံၤ ယအိၣ်ဆၢထၢၣ်ဘၣ် လၢယွၤပှၤဂီၢ်မုၢ်သ့ၣ်တဖၣ်အမဲာ်ညါ ဒီးယမၤလိဘၣ်ကစၢ်ကၠိစီဆှံဝံၤဝဲဂ့ၤဂ့ၤဘၣ်ဘၣ်န့ၣ် မ့ၢ်ဝဲဒၣ်လၢ သုသ့ၣ်နီၣ်ယၤလၢတၢ်ထုကဖၣ်, သုဆီၣ်ထွဲမၤစၢၤယၤလၢကျဲကိးကပၤဒဲးအပူၤအဃိ, ယစံးဘျုးဘၣ်က့ၤသုဝဲဒိၣ်မး လၢတနံၤညါအံၤစ့ၢ်ကီးန့ၣ်လီၤ. ဒီးယစံးဘျုးဘၣ်က့ၤလီၤဆီဒၣ်တၢ် ဒီပုၢ်ဝဲၢ်မိၢ်ပၢ်သရၣ်သမါ တဂၤဒီးကိးဒံနီၢ်ဂၤဒဲး လၢအအိၣ်လၢထံဂုၤကီၢ်ဂၤ, လၢထံဆၢကီၢ်ဆၢ, လၢထံလီၢ်ကီၢ်ပူၤ ကစၢၢ်ကျိကျါ ဘံလးပၢထံကိးဒံနီၢ်ဂၤဒဲး လၢအဝဲသ့ၣ်တဖၣ်ဆီၣ်ထွဲမၤစၢၤယၤလၢသၢနံၣ်အတီၢ်ပူၤ လၢလၢပှဲၤပှဲၤအဃိန့ၣ်ဒီး တနံၤညါအံၤ ယကၠိဝံၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးယအိၣ်ဘၣ်လၢ ယအိၣ်ဆၢထၢၣ်ဘၣ်လၢပှၤအါဂၤအမဲာ်ညါဒ်အဃိစ့ၢ်ကီးန့ၣ်လီၤ. မ့ၢ်ဝဲဒၣ် တၢ်စံးဘျုး, စံးဘျုးဘၣ်က့ၤပှၤကိးဒံနီၢ်ဂၤဒဲး, ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢအလီၢ်တတီၤန့ၣ် မ်ကလီၤဘၣ်လၢယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ ထူထူတီတီန့ၣ်တက့ၢ်. တနံၤညါအံၤ လၢသးအတၢ်ဂံၢ်တၢ်ဘါအဂီၢ်န့ၣ်ဒီး လံာ်စီဆှံတဆၢ လၢမုၢ်က ပသရၣ်ဖးဖျါထီၣ်ဝဲဒၣ်န့ၣ် ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပသ့ၣ်ညါဝဲဒၣ်လံာ်စီဆှံတဆၢအံၤလီၤ. ဘၣ်ဆၣ်သနာ်က့န့ၣ်ဒီး အါစုအါဘျီန့ၣ်န့ၣ် ပဝဲသ့ၣ်တဖၣ်န့ၣ် ပလဲၤကပာ်အီၤအိၣ်အဃိန့ၣ်ဒီး တနံၤညါအံၤ ပကဒုးသ့ၣ်နီၣ်လီၤက့ၤပသး လၢတၢ်ဂ့ၢ်တမံၤအံၤအဖီခိၣ်စ့ၢ်ကီးန့ၣ်လီၤ. သးအိၣ်ဖးထီၣ်ကဒီးလံာ်စီဆှံ အသီကဒီးတဘျီ, လံာ်အ့းဖ့းစူး ဆၢဒိၣ် 4 ဆၢဖိ 32, ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်ဒ်ယွၤအိၣ်လၢခရံာ်အပူၤပျၢ်သုတၢ်အသိးန့ၣ်တက့ၢ်. ဒီးမ့မ့ၢ်လၢပယီၤကျိာ်န့ၣ်ကွဲးဝဲဒၣ်, အချင်းချင်းကျေးဇူးပြုခြင်း၊ သနားစုံမတ်ခြင်း၊ ဘုရားသခင်သည် ခရစ်တော်ကြောင့် သင်တို့၏အပြစ်ကို လွှတ်တော်မူသကဲ့သို့ အချင်းချင်းအပြစ်လွှတ်ခြင်းရှိကြလော့။ ပမ့ၢ်ကွၢ်ဝဲဒၣ်လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ် စီၤပီလူးကွဲးန့ၢ်ဝဲဒၣ် ပှၤအ့းဖ့းစူးဖိ ဒီးလံာ်စီဆှံတဆၢအံၤ တချုးလၢအဆၢဖိ 32 န့ၣ်ဒီး စးထီၣ်လၢအဆၢဖိ 25 ဒီးတုၤလၢ 31 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် တၢ်လၢပကဘၣ်ကွံာ်တ့ၢ်ကွံာ်အီၤလၢပတၢ်အိၣ်မူပူၤ, လီၤဆီဒၣ်တၢ်လၢပှၤခရံာ်ဖိတၢ်အိၣ်မူပူၤ တၢ်လၢဘၣ်ကွံာ်တ့ၢ်ကွံာ်သ့ၣ်တဖၣ် ဒီးအဆၢဖိ 32 န့ၣ် ပကထံၣ်ဘၣ်ဝဲဒၣ်လၢ တၢ်လၢပကဘၣ်မၤလၢပှဲၤ, ပကဘၣ်ကူထီၣ်သိးထီၣ်အီၤလၢပဝဲ ပှၤစူၢ်က့ၤနာ်က့ၤတၢ်ဖိ လီၤဆီဒၣ်တၢ် တနံၤညါအံၤ ပဝဲနၤယၤသ့ၣ်တဖၣ် အစုအပူၤ, တၢ်လၢပကဘၣ်ကူထီၣ်သိးထီၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး တနံၤညါအံၤလၢလံာ်စီဆှံတဆၢအံၤအဖီခိၣ်န့ၣ် ယပာ်လီၤဝဲဒၣ်တၢ်ဂ့ၢ်ခိၣ်တီလၢမ့ၢ်ဝဲဒၣ် ဟ့ၣ်ခီယွၤအတၢ်အဲၣ် ဟ့ၣ်ခီယွၤအတၢ်အဲၣ်. ပမ့ၢ်ကွၢ်ဝဲဒၣ်မုၢ်ဆါတနံၤညါအံၤ တၢ်အိၣ်သးန့ၣ်ဒီး ပကထံၣ်ဘၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်, ဒီးတၢ်မၤတံာ်တာ်သ့ၣ်တဖၣ်အိၣ်အါမံၤ, ဟံၣ်ဒူၣ်ဃီထၢသ့ၣ်တဖၣ် ပှၤကိးဒံနီၢ်ဂၤဒဲး ပှၤအါဂၤမး ကိးဒံနီၢ်ဂၤဒဲးတဆံး, ပှၤအါဂၤန့ၣ် အိၣ်ဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤ, တနီၤလၢနီၢ်ခိ, တနီၤလၢနီၢ်သး, အိၣ်ဒီးတၢ်ကိၢ်တၢ်ဂီၤဒ်အံၤအပူၤန့ၣ် ပဝဲသ့ၣ်တဖၣ်တဂၤဘၣ်တဂၤန့ၣ် ပကမၤစၢၤလီၤပသးဒ်လဲၣ်. တၢ်အရ့ဒိၣ်တခါ ဒ်သိးမုၢ်က တၢ်ဂ့ၢ်ခိၣ်တီအသိးန့ၣ် ပကဟ့ၣ်ခီဝဲဒၣ် ယွၤအတၢ်အဲၣ် လၢမုၢ်မဆါတနံၤညါအံၤ ပမ့ၢ်ဟ့ၣ်လီၤပသးလၢ တၢ်ဂၤန့ၣ်တမ့ၢ်တၢ်အလၢပှဲၤဘၣ်. ဘၣ်ဆၣ်သနာ်က့န့ၣ်ဒီး လၢပဟ့ၣ်ခီလီၤပသးလၢကစၢ်ယွၤအတၢ်အဲၣ်အဃိန့ၣ်ဒီး ကမ့ၢ်ဝဲဒၣ်တၢ်မၤစၢၤ ကမ့ၢ်ဝဲဒၣ် တၢ်လၢတၢ်ပှဲၤလၢပဝဲသ့ၣ်တဖၣ်တဂၤဘၣ်တဂၤပဂီၢ်စ့ၢ်ကီးန့ၣ်လီၤ. လၢလံာ်စီဆှံတဆၢအံၤအဖီခိၣ် ဒီးတၢ်ဂ့ၢ်တခါအံၤအဖီခိၣ်န့ၣ် ပကဟံးန့ၢ်ဝဲဒၣ်သးအတၢ်ဂံၢ်တၢ်ဘါလၢတၢ်နီၤဖးသၢဘီ, တၢ်နီၤဖးသၢဘီလၢပကဟ့ၣ်ခီယွၤအတၢ်အဲၣ်ဒ်လဲၣ်. ပကဟ့ၣ်ခီယွၤအတၢ်အဲၣ်ဒ်လဲၣ်. တၢ်နီၤဖးအခီၣ်ထံးတဘီန့ၣ် မ့ၢ်ဝဲဒၣ် ဝံသးစူၤလိာ်ပသး, ပကကွၢ်ဝဲဒၣ်လၢလံာ်စီဆှံပူၤန့ၣ် တၢ်အခီၣ်ထံးတဘီန့ၣ်ကမ့ၢ်ဝဲဒၣ် ဝံသးစူၤလိာ်သုသး, အချင်းချင်း ကျေးဇူးပြုခြင်း, အချင်းချင်း ကျေးဇူးပြုခြင်း. ပမ့ၢ်ကွၢ်ဝဲဒၣ် တၢ်ဝံသးစူၤအခီပညီန့ၣ် မ့ၢ်ဝဲဒၣ် ပကဘၣ်မၤဆိတၢ်လၢပှၤဂၤအဂီၢ်, ဒီးပကဘၣ်အိၣ်ဒီးသးလၢအဲၣ်ဒိးမၤစၢၤတၢ်, ပကဘၣ်မၤဆိတၢ်လၢပှၤဂၤအဂီၢ်, ဒီးပကဘၣ်အိၣ်ဒီးသးလၢမၤစၢၤတၢ်, အန့ၣ်မ့ၢ်ဝဲဒၣ်သးလၢအဝံသးစူၤတၢ်. ပလၢတၢ်ဂ့ၢ်တမံၤအံၤအဖီခိၣ်န့ၣ် ပကထံၣ်ဘၣ်ဝဲဒၣ် လၢလံာ် 1 စီၤပၤအဆၢဒိၣ် 17 အဆၢဖိ 10 ဒီးဆူညါ, လံာ် 1 စီၤပၤ အဆၢဒိၣ် 17 အဆၢဖိ 10 ဒီးဆူညါန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် မုၣ်ကမဲလၢစၤရဖးသးလီၤ. ပသ့ၣ်ညါကိးဒံနီၢ်ဂၤဒဲးလီၤ. ပမ့ၢ်နၢ်ဟူဘၣ်ကစၢ်ယွၤအကလုၢ်ကထါတဘျီဘၣ်တဘျီန့ၣ်, မုၣ်ကမဲလၢစၤရဖးသးန့ၣ် လၢအစုပူၤန့ၣ် အိၣ်ဒၣ်ထဲ ကိၣ်တတၢၤဒုၣ်ဒီးသိတစဲးဖိ လၢကအိၣ်မူဝဲဒၣ်လၢခါဆူညါအဂီၢ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်န့ၣ် ယွၤအဝံဟဲဒီး တဲအီၤလၢမၤဆိတၢ်လၢအသးအဂီၢ်, ဟ့ၣ်ဆိသး. ဖဲန့ၣ်အခါန့ၣ်န့ၣ် အဝဲန့ၣ်န့ၣ် တတဲအါတၢ်ဘၣ်, ဒီးဟ့ၣ်ဆိဝဲဒၣ်ယွၤအဝံလီၤ. ပကထံၣ်ဘၣ်န့ၣ် ပမ့မ့ၢ်ပဝဲသ့ၣ်တဖၣ်မ့ၢ် တၢ် ပမ့ၢ်အိၣ်ထဲသိးလီၤ မုၣ်ကမဲဝဲအံၤန့ၣ် ကမ့ၢ်ပတဟ့ၣ်ဘၣ်. ပတၢ်အါဒိၣ်န့ၢ်ဝဲအံၤဒီးမး တဘျီတခီၣ်န့ၣ် ပတဲ ယနီၢ်ကစၢ်ဒၣ်ယဲ, တဘျီတခီၣ်န့ၣ် ပတဲလၢ ပတၢ်တအိၣ်ဘၣ် ဒီးပအိၣ်ဒၣ်လီၤပကစၢ်ပတၢ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်မုၣ်ကမဲတဂၤအံၤန့ၣ်န့ၣ် အဝဲန့ၣ် အိၣ်ဒၣ်ထဲကိၣ်ဖိအံၤဒီး သိဖိအံၤန့ၣ် အဝဲန့ၣ်မၤန့ၢ်ဝဲဒၣ်ယွၤအဝံဒီး ဟ့ၣ်ဆိ ဟ့ၣ်ဝဲဒၣ် မၤဆိတၢ်လၢပှၤဂၤအဂီၢ်, တကွၢ်ဝဲဒၣ်တၢ်လၢအဝဲအဂီၢ်ဘၣ်, ဝံသးစူၤတၢ် ဝံသးစူၤဝဲဒၣ် ဒီးဟ့ၣ်ဆိဝဲဒၣ်တၢ်လၢ ယွၤအဝံအဂီၢ်, ဒီးဖဲန့ၣ်န့ၣ် ပမ့ၢ်ကွၢ်ဝဲဒၣ်လၢ လံာ် 1 စီၤပၤအဆၢဒိၣ် 17 အဆၢဖိ 15 ဒီး 16 န့ၣ်, ဒီးလဲၤဝဲဒီးမၤတၢ်ဒ်စီၤအ့လံယၤအကလုၢ်အသိးန့ၣ်, ဒီးအဝဲဒၣ်ဒီးအပှၤဟံၣ်ဖိအီၣ်တၢ်မုၢ်နံၤတဖၣ်လီၤ. ထံဒၢသ့ၣ်အကိၣ်ကမူၣ်တလၢာ်ဘၣ်, ဒီးလီခီအသိတစှၤလီၤဘၣ်. ပကထံၣ်ဘၣ်ဝဲဒၣ်လၢ ပှၤမုၣ်ကမဲဝဲအံၤန့ၣ် အတၢ်စှၤလီၤတအိၣ်ဘၣ်နီၤ. တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပဘၣ်ယိၣ်လၢ ပမ့ၢ်ဟ့ၣ်တၢ်န့ၣ် ပတၢ်ကစှၤလီၤ, ပမ့ၢ်မၤစၢၤပှၤညီန့ၣ် ပတၢ်ကစှၤလီၤ. ဒီးအသီတခါန့ၣ် ပဘၣ်ယိၣ်လၢ ပမ့ၢ်ဟ့ၣ်တၢ်န့ၣ် ကဘၣ်မ့ၢ်ဝဲဒၣ်လၢအအါမး များမှ ကိုယ်က ပေးတယ်လို့ ခံယူတာ ပဆိကမိၣ်ဒ်န့ၣ်, ဘၣ်ဆၣ်သနာ်က့န့ၣ်ဒီး တမ့ၢ်လၢတၢ်အါတၢ်စှၤအဖီခိၣ်ဘၣ်. ယနီၢ်ကစၢ်ဒၣ်ယဲ ယပလၢၢ်ဘၣ်ဝဲဒၣ် ဖဲယထီၣ်လံာ်စီဆှံကၠိအကတၢၢ်တနံၣ်လီၤမ့ၢ်နီၤ, အကတၢၢ်တနံၣ် အခီၣ်ထံးတပတီၢ်န့ၣ် ယနီၢ်ကစၢ်တၢ်လၢယၤန့ၣ် ပှၤသ့ၣ်ညါကိးဂၤဒဲးလီၤ. ယသူကသံၣ်ပယီၤစံၣ်ဘၣ်နီၤ, ယသူပယီၤစံၣ်န့ၣ် ပယီၤစံၣ်မ့ၢ်တအိၣ်န့ၣ် ယတသ့ဘၣ်. အဟါခီလီၤန့ၣ်န့ၣ် ယနၢအီၤဒီယုၢ်လီၤ. တၢ်တခီန့ၣ် ယပယီၤစံၣ်လၢာ်ဒီး ယစုပူၤတအိၣ်တ့ၢ်ဒၣ်ယဲၢ်ပီၢ်လီၤ. ယစုပူၤတအိၣ်တ့ၢ်ယဲၢ်ပီၢ်ဒီး ယဟံးထီၣ်တိၢ်ယဲၢ်ပီၢ်န့ၣ်ဒီး ယလဲၤလၢကျးဒီး ယသးကလဲၤပှ့ၤဝဲဒၣ်ပယီၤစံၣ်ဒီး ယသူကွၢ်ပယီၤစံၣ် ဆံးအါလဲၣ် တဲဝဲဃုပီၢ်ဒီး ဃုပီၢ်ဒီးပတအိၣ်ယဲၢ်ပီၢ်လီၤ တၢ်ဂ့ၢ်ကီတအိၣ်ဘၣ်. ယဟဲက့ၤ ယဟဲက့ၤဒီးလီၢ်ခံတဂီၤန့ၣ် မ့ၢ်ဝဲဒၣ်မုၢ်အိၣ်ဘှံးနံၤဒီး ယဘၣ်လီၤတၢ်မၤလိလၢတၢ်အိၣ်ဖှိၣ်တဖှိၣ်ဒီး ယလဲၤဒီး ပဘါသကိးယွၤမုၢ်ထူၣ်တၢ်ဘါဝံၤဒီး အဝဲသရၣ်အီၤန့ၣ် တဲဝဲဒၣ်လၢပကလဲၤဘါယွၤလၢဟံၣ်တၢ်ဘါဒီး ပလဲၤဒီးပလဲၤနီၤ, ပလဲၤဘါယွၤလၢဟံၣ်တၢ်ဘါဒီး ပဘါယွၤဝံၤဒီး အဝဲဟ့ၣ်လီၤပှၤတၢ်အီၣ်တဘိး ဒီးတၢ်ဘိးဂၤတဘိး, ဒီးယဟဲက့ၤ, ယဟဲက့ၤလၢတၢ်သူၣ်ဖှံသးညီအပူၤလီၤ. ဘၣ်မနုၤလဲၣ်ဆိုတော့ ယအီၣ်တဟါညါအံၤ ယကအီၣ်တၢ်ဂီၤတၢ်အီၣ်အိၣ်လံ, ယတကိၢ်လၢၤတၢ်နီတမံၤဘၣ်. ယဟဲက့ၤတုၤလၢယဟံၣ်ဒီး ယအိၣ်တၢ်လီၢ်ဒီး ယအိးထီၣ်ဝဲဒၣ် တၢ်ဘိးလၢအဝဲဟ့ၣ်ယၤတဘိး အကိးညါပူၤန့ၣ် အိၣ်ဒၣ်လၢ အိၣ်ပယီၤစံၣ်ဖးဒိၣ်ကံတပူၤ, တၢ်သးခုလီၤဘၣ်ပသ့ၣ်ညါဘၣ်. တၢ်လၢယလိၣ်ဘၣ် ယဆိကမိၣ်ဖဲန့ၣ်အခါမး ပှၤမ့ၢ်ဟ့ၣ်ယၤတၢ်ဂၤမး ကမ့ၢ်တသးခုဒ်န့ၣ်ဘၣ်. ဘၣ်ဆၣ်နာ်က့ ဟ့ၣ်ဝဲဒၣ်ယၤ ယထံၣ်ဘၣ် ပယီၤစံၣ်တဘူ တၢ်သးခုဘၣ်ယၤဖးဒိၣ်ညါ. အဃိသတးန့ၣ် တဘျီတခီၣ်ပဆိကမိၣ် ပမ့ၢ်ဟ့ၣ်တၢ်အါမး ပဆိကမိၣ်လၢပဟ့ၣ်တၢ် ဘၣ်ဆၣ်သနာ်က့န့ၣ်ဒီး အခဲအံၤပမ့ၢ်ကွၢ်န့ၣ် ပယီၤစံၣ်တဘူနာ်က့ ကဲထီၣ်ဝဲဒၣ်တၢ်မၤစၢၤဖးဒိၣ်လၢပှၤလၢအလိၣ်ဘၣ်ဝဲဒၣ်တၢ်မၤစၢၤအဂီၢ်လီၤ. ဒီးဒ်န့ၣ်အသိးလီၤ ဖဲအမိၢ်ဘၣ်ထီၣ်တၢ်ဆါဟံၣ် ဒီးဖဲန့ၣ်အခါန့ၣ် ယနီၢ်ကစၢ်ဒၣ်ယဲ ဘၣ်မၤလံာ်နာ်က့အိၣ်ဒီး တၢ်ကိၢ်တၢ်ဂီၤဘၣ်ယၤလီၤ. တၢ်ကိၢ်တၢ်ဂီၤဘၣ်ယၤဖးဒိၣ်ညါ ယမံဒီးတန့ၢ်ဘၣ် ယဂဲၤဆၢထၢၣ်ဆ့ၣ်နီၤ ဂဲၤဆၢထၢၣ်ဆ့ၣ်နီၤ. ဖဲန့ၣ်အခါန့ၣ် ပှၤမ့ၢ်ဟ့ၣ်ဂံၢ်ဟ့ၣ်ဘါယၤ ပှၤမ့ၢ်ဆဲးယၤ phone ဒီးပှၤမ့ၢ်တဲ ကိၢ်တၢ်နီတမံၤတဂ့ၤနီၤ ဒ်န့ၣ်န့ၣ် ဒ်သိးတၢ်ယသးန့ၣ်အဂံၢ်ဘါဟဲအိၣ်က့ၤ ပသ့ၣ်နီၣ်နၤလၢတၢ်ထုကဖၣ်လီၤနီၤ တၢ်လံၣ်လၢနဘၣ်မၤအိၣ်န့ၣ် မၤဟီ ကိၢ်တၢ်နီတမံၤတဂ့ၤ ဒ်သိးလၢယဂံၢ်ဘါန့ၣ်ဟဲထီၣ် ယဂံၢ်ဘါန့ၣ်ဟဲအိၣ်ထီၣ်. အဃိန့ၣ်တဘျီတခီၣ်န့ၣ် ပဝဲပဆိကမိၣ်လၢပကဘၣ်ဟ့ၣ်တၢ်လၢကျိၣ်စ့ ဘၣ်ဟ့ၣ်တၢ်လၢအအါအါဂီၢ်ဂီၢ်မး မ့ၢ်ဝဲဒၣ် ပတၢ်သးကညီၤဒီးပဟ့ၣ်ဆၢပှၤဂၤမ့ၢ်နီၤ. မ့မ့ၢ်နီၢ်နီၢ်တခီန့ၣ်တမ့ၢ်ဘၣ်. တၢ်လၢအအိၣ်ဒီးပှၤ တမံၤဂ့ၤတမံၤဂ့ၤ မ့ၢ်ဟဲလၢသး ဒီးပမ့ၢ်ဟ့ၣ်လၢသူၣ်ဒီဖျၢၣ်သးဒီဖျၢၣ် အိၣ်ဒီးတၢ်သးကညီၤ အိၣ်ဒီးတၢ်ဝံသးစူၤ လၢပအဲၣ်ဒိးဝံစၢၤပှၤတၢ် အဲၣ်ဒိးမၤစၢၤပှၤဂၤန့ၣ် ယနာ်လၢကဲထီၣ်ဝဲဒၣ် တၢ်မၤစၢၤလၢပှၤလၢအလိၣ်တၢ်မၤစၢၤနီၢ်နီၢ်အအိၣ်လီၤန့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢ လံာ်ကလီးစဲအဆၢဒိၣ် 3 အဆၢဖိ 13 န့ၣ် ဝံသးစူၤလိာ်သုသး, ဒီးပှၤအတၢ်ကမၣ်မ့ၢ်အိၣ်ဒီးပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ် မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကအိၣ်ဒီးတၢ်ဝံသးစူၤလၢအမ့ၢ်ဝဲဒၣ် တၢ်မၤဆိတၢ်လၢပှၤအဂီၢ်, ဒီးအိၣ်ဒီးတၢ်မၤသးလၢအဲၣ်ဒိးမၤစၢၤတၢ်, ဒီးပကဟ့ၣ်ခီသကိး ယွၤအတၢ်အဲၣ်, ပကဟ့ၣ်ခီသကိးယွၤအတၢ်အဲၣ်လၢ ပှၤလၢပခိၣ်ပဃၢၤ လၢမုၢ်မဆါတနံၤညါအံၤတၢ်ကွၢ်ဆၢၣ်မဲာ်အဖီခိၣ်န့ၣ် မ့ၢ်ဝဲဒၣ်တၢ်နီၤဖး အခီၣ်ထံးတဘီလၢပဝဲသ့ၣ်တဖၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ်လီၤ. ဒီးတၢ်နီၤဖးခံဘီတဘီလၢပကထံၣ်ဘၣ်န့ၣ် မ့ၢ်ဝဲဒၣ် သူၣ်ကညီၤသးကညီၤလိာ်ပသး, သူၣ်ကညီၤသးကညီၤလိာ်ပသး, သနားစုံမက်ခြင်း, သနားစုံမက်ခြင်း, တၢ်လၢပှၤသူၣ်ကညီၤသးကညီၤလိာ်ပသးန့ၣ် မ့ၢ်ဝဲဒၣ် ပကဘၣ်အိၣ်ဒီးတၢ်ဒိသူၣ်ဒိသး, ပကဘၣ်အိၣ်ဒီးတၢ်ဒိသူၣ်ဒိသး ကိုယ်ချင်းစာတတ်တဲ့စိတ် ရှိရမယ်. ဝံၤဘျီန့ၣ် ပကဘၣ်ဝံစၢၤပှၤတၢ်ဝံတၢ်ယိး, ပကဘၣ်ဝံစၢၤပှၤတၢ်ဝံတၢ်ယိးန့ၣ်လီၤ. ပဝဲသ့ၣ်တဖၣ်န့ၣ် လၢဟံၣ်လၢဃီန့ၣ် တဘျီတခီၣ်န့ၣ် ပမ့ၢ်အီၣ်တၢ်အီတၢ်, ပမ့ၢ်အီၣ်လီၤလုၢ်လီၤဘျၢၣ်တၢ်န့ၣ် ပှၤသးပှၢ်န့ၣ်တဲပှၤ သုအီၣ်တၢ်လီၤလုၢ်လီၤဘျၢၣ် အီၣ်လုၢ်ကိလုၢ်ကပၤတၢ်တဂ့ၤ, တၢ်ဝံတၢ်ကးန့ၣ်န့ၣ် သုဘၣ်ဒိသူၣ်ဒိသး ပှၤတအီၣ်ဘၣ်တၢ်အိၣ်အါကံ. အဃိန့ၣ် တဘျီတခီၣ်န့ၣ် ပဝဲသ့ၣ်တဖၣ် ပကွၢ်ဒၣ်တၢ်လၢပဂီၢ်လီၤ. ပတကွၢ်တၢ်လၢပှၤဂၤအဂီၢ်ဒီး ပတအိၣ်ဒီးတၢ်ဒိသူၣ်ဒိသးသ့ၣ်တဖၣ်ဘၣ်န့ၣ် ပကဘၣ် ပထံၣ်ဘၣ်ဝဲဒၣ်မ့ၢ်နီၤ. ပမ့ၢ်ကွၢ်ဝဲဒၣ်လၢလံာ်စီဆှံအတၢ်ဘၣ်ထွဲန့ၣ် လံာ်လူၤကၣ်အဆၢဒိၣ် 10 အဆၢဖိ 30 ဒီးတုၤလၢ 35, တၢ်ဂ့ၢ်လၢအမ့ၢ်ဝဲဒၣ် ပှၤတဂၤလၢတမျၢ်ဒိအီၤအဂ့ၢ်နီၤ. ပှၤတဂၤလၢတမျၢ်ဒိအီၤအဂ့ၢ် ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 10 ဒီးအဆၢဖိ 30 ဒီးတုၤလၢ 35 န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖဲန့ၣ်လီၤတံၢ်လီၤဆဲး လၢအမ့ၢ်ဝဲဒၣ် ပှၤလၢတမျၢ်ဒိအီၤ ဖဲန့ၣ်န့ၣ် ပှၤလၢတမျၢ်ဒိအီၤန့ၣ် ပှၤဟဲထံၣ်အီၤအိၣ်သၢဂၤလီၤ. လၢအဆၢဖိ 31 န့ၣ် ဒီးပှၤလုၢ်တၢ်အဒိၣ်တဂၤ လဲၤတၢ်လၢကျဲန့ၣ် ဒီးအထံၣ်အီၤဒီးလဲၤဝဲလၢကျဲအဝၤဘးခီလီၤ. ဒ်န့ၣ်အသိး ပှၤလ့ၤဝံဖိတဂၤတုၤဖဲန့ၣ် ဒီးလဲၤထံၣ်ဝဲဝံၤဒီး လဲၤပူၤကွံာ်ဝဲလၢကျဲအဝၤဘးခီစ့ၢ်ကီးလီၤ. ပဝဲသ့ၣ်တဖၣ်အါစုအါဘျီန့ၣ် ပဒ်န့ၣ်လီၤ. ပဟးကပာ်တၢ်လီၤ. ပှၤမ့ၢ်အိၣ်ဒီးတၢ်ကီတၢ်ခဲဘၣ်ဆၣ်သနာ်က့န့ၣ်ဒီး ပကွၢ်တဘျီဒီး ပလဲၤကပာ်ပှၤကညီလီၤ. ပတပာ်သူၣ်ပာ်သးဒ်န့ၣ်အိၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ်ဒီး ပမ့ၢ်ကွၢ်လၢဆၢဖိ 33 န့ၣ် မ့မ့ၢ်ပှၤၡၤမရံဖိတဂၤလဲၤတၢ် ဒီးတုၤဝဲလၢအအိၣ်ဒီးထံၣ်အီၤ ဒီးသးကညီၤအီၤလီၤ. ပဝဲသ့ၣ်တဖၣ်မုၢ်မဆါတနံၤညါအံၤ လၢတၢ်ကီတၢ်ခဲအပူၤန့ၣ် ပကဘၣ်ပာ်ပသးဒ်အံၤ, ပကဘၣ်ပာ်ပသးဒ်အံၤ, ဒ်သိးပှၤၡၤမရံဖိ လၢအဲၣ်ဒိးမၤစၢၤတၢ်, မၤစၢၤဝဲဒၣ် ပှၤဘၣ် တၢ်ဒိတၢ်တီၢ်တဂၤအံၤတုၤအကတၢၢ်န့ၣ် ပကထံၣ်ဘၣ်ဝဲဒၣ် လီၤတံၢ်လီၤဆဲးလၢ ပကဟံးန့ၢ်ဝဲဒၣ်သးတၢ်ဂံၢ်တၢ်ဘါလၢလံာ်စီဆှံတခါအံၤအဖီခိၣ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲ ယထီၣ်ကၠိန့ၣ် ယမ့ၢ်ကွၢ်က့ၤန့ၣ် လၢ class အကိးညါပူၤန့ၣ် အါတက့ၢ်န့ၣ် ယတမၤဘၣ်ထွဲက့ၤစီၤယသးဒီးယသကိးသ့ၣ်တဖၣ်, ပှၤမ့ၢ်တဲယၤ နသ့ၣ်ညါအဝဲန့ၣ်ဧါ, ယတဲတသ့ၣ်ညါဘၣ်, နကသ့ၣ်ညါတၢ်မၤ နတရ့လိာ်ဒီးအီၤ, တဘျီတခီၣ်ကၠိမ့ၢ်ဆံးလီၤ ယဝံထီၣ်ယဟဲက့ၤဃ့ၢ်လီၤ, တဘျီတခီၣ်ယလဲၤလၢဂီၤခီဆၣ်ပီၤထီၣ်လံ ယလဲၤ ပှၤသိၣ်လိတၢ်ဝံဆၣ်ပီၤဝံၤ ယလဲၤ ဖဲန့ၣ်ထံၣ်မး ယလဲၤတုၤ ဒီးပသကိးမုၢ်ဂၤနံၤဘၣ်နီၤ, second year န့ၣ် ပသကိးအကျါတဂၤန့ၣ် အမိၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်လၢတၢ်ဆါဟံၣ်ဒီး အဝဲဟဲထီၣ်ကၠိတကဲဘၣ်, အဝဲမ့ၢ်ထံၣ်ယၤတဲဒၣ်သ့ၣ်နီၣ်သးလၢတၢ်ထုကဖၣ်နီၤ, ဒီးအတၢ်လိၣ်သ့ၣ်တဖၣ်အိၣ်, ဘၣ်ဆၣ်သနာ်က့ ပအၢၣ်လီၤလီၤ ပံပံယီဘၣ်တဘျီတခီၣ် ပအၢၣ်လီၤလီၤ ပတဲလီၤ မ့ၢ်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 ဒီးဝံၤလီၤ, ဘၣ်ဆၣ်သနာ်က့ တၢ်လၢယၤန့ၣ်န့ၣ် မ့ၢ်မ့ၢ်မ့ၢ်ဒီးဝံၤဒီးယဃ့ၢ်ဒီးယဟး တပာ်သူၣ်ပာ်သးတၢ်နီတမံၤဘၣ်, ပတအိၣ်ဒီးတၢ်ဒိသူၣ်ဒိသးဘၣ်, ယတဲလီၤယကစၢ်ယသးဘၣ်နီၤ, ဘၣ်ဆၣ်သနာ်က့ဒီး ဖဲအမိၢ်ဘၣ်ထီၣ်တၢ်ဆါဟံၣ်ဘျီ ယဒိသူၣ်ဒိသးက့ၤ ဖဲန့ၣ်အခါန့ၣ် အဝဲကဘၣ်ကွၢ်ဆၢၣ်မဲာ်တၢ်ထဲလဲၣ်ဘၣ်နီၤ, ကဘၣ်ကူၣ်ဘၣ်ဂီၤထဲလဲၣ် လၢအတၢ်ကွၢ်ဆၢၣ်မဲာ်အဖီခိၣ်န့ၣ် အီ ပဝဲပဆိကမိၣ်လီၤ ပိာ်ပိာ်ပာ်ပာ်အဖိလီၤ. ဘၣ်ဆၣ်သနာ်က့န့ၣ်ဒီး တညီကီဘၣ်. အဝဲဘၣ်ကွၢ်ဆၢၣ်မဲာ်တၢ် ဒီးဖဲန့ၣ်အခါန့ၣ် အဃိသတးန့ၣ် တဘျီတခီၣ်န့ၣ် ကိးဆံးယါမးကိးအနၢ် မၤမၤအီၤန့ၣ် တဘၣ်မ့ၢ်န့ၣ်ဘၣ်နီၤ. ပကဘၣ်အိၣ်ဒီးတၢ်ဒိသူၣ်ဒိသး, ပကဘၣ်ဝံဆၢပှၤဂၤအတၢ်ဝံတၢ်ယိး တမ့ၢ်လၢ နီၢ်ခိ ပအပီၢ်ယၢ်မ့ၢ်နီၤ, လၢသူၣ်ဒီဖျၢၣ်သးဒီဖျၢၣ်န့ၣ် ပဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပကဘၣ်ပာ်သူၣ်ပာ်သးန့ၣ်လီၤ. ပမ့ၢ်ကွၢ်ဝဲဒၣ် လၢလံာ်မးသဲအဆၢဒိၣ် 5 အဆၢဖိ 7 န့ၣ် ကွဲးဝဲဒၣ်, ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. ဒ်န့ၣ်အသိး လၢလံာ်ယၤကိာ် အဆၢဒိၣ် 2 အဆၢဖိ 13 အပူၤန့ၣ် ကွဲးဝဲဒၣ်, အဂ့ၢ်ဒ်အံၤ, ပှၤလၢအတသးကညီၤဘၣ်တၢ်န့ၣ် တၢ်တသးကညီၤဘၣ်ဒီး ကဘၣ်တၢ်စံၣ်ညီၣ်လီၤ. ဒီးတၢ်သးကညီၤန့ၣ် ပာ်ဒိၣ်ပာ်ထီအသးလၢတၢ်စံၣ်ညီၣ်အဖီခိၣ်န့ၣ်လီၤ. ဒ်ပမၤအသိးန့ၣ် တၢ်ကဟ့ၣ်ကၣ်ပှၤလီၤ. ပကဘၣ်ပာ်သူၣ်ပာ်သးကိးဒ်နီၢ်ဂၤဒဲး လၢပတၢ်အိၣ်မူပတၢ်လဲၤခီဖျိအပူၤ, ပကမ့ၢ်သကိး ပှၤလၢအအိၣ်ဒီးတၢ်သးကညီၤ လၢအမ့ၢ်ဝဲဒၣ်တၢ်ဒိသူၣ်ဒိသး, ဒီးတၢ်ဝံလိာ်သကိးပတၢ်ဝံတၢ်ယိးဒီး ပကပာ်ဖျါ ပကဟ့ၣ်ခီဝဲဒၣ် ကစၢ်ယွၤအတၢ်အဲၣ်န့ၣ် မ့ၢ်ဝဲဒၣ်တၢ်နီၤဖးခံထံၣ်တထံၣ် လၢတနံၤညါအံၤ ပကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်စ့ၢ်ကီးန့ၣ်လီၤ. တၢ်နီၤဖးသၢထံၣ်တထံၣ် ဒီးအကတၢၢ်တထံၣ်လီၤ. မ့ၢ်ဝဲဒၣ် ပျၢ်လိာ်သုတၢ် ပကထံၣ်ဘၣ်ဝဲဒၣ် လၢပယီၤကျိာ်န့ၣ်ကွဲးဝဲဒၣ် အချင်းချင်းအပြစ်လွှတ်ခြင်း, အချင်းချင်းအပြစ်လွှတ်ခြင်း, တၢ်လၢပကဘၣ်ပျၢ်လီၤပသးပတၢ်န့ၣ် မ့ၢ်ဝဲဒၣ် ပှၤမၤကမၣ်ပှၤမ့ၢ်အိၣ်ဒီး ပတဘၣ်စၢဃာ်ပှၤတၢ်ကမၣ်ဘၣ်. ဒ်န့ၣ်အသိး ပတဘၣ်အိၣ်ဒီးတၢ်ဟ့ၣ်ကၣ်ဘၣ်. ကိုယ့်ရဲ့အတ္တမာမာနတွေကို အကုန်ဖျောက်ပြီးတော့ ပကဘၣ်ဟ့ၣ်ခီဝဲဒၣ် တၢ်ပျၢ်တၢ်ကမၣ်, ပကဘၣ်ပျၢ်ပှၤဂၤအတၢ်ကမၣ်န့ၣ် မ့ၢ်ဝဲဒၣ် တၢ်ဂ့ၢ်သၢထံၣ်တထံၣ်ဒီးအကတၢၢ်တထံၣ်လၢ ပကဟံးန့ၢ်ဝဲဒၣ်သးတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်တၢ်ဂ့ၢ်တခါအံၤန့ၣ်ဒီး ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် တၢ်အဒိအဂ့ၤကတၢၢ် လၢပဝဲပကဟံးန့ၢ်တၢ်မၤလိလၢအဝဲအဂီၢ်, အဝဲန့ၣ် ပမ့ၢ်ကွၢ်ဝဲဒၣ်လၢ ကရၢနံၤဒီခိၣ်န့ၣ် တူၢ်သံသးလၢပဂီၢ် လၢပတၢ်ကမၣ်အဃိလီၤ. တမ့ၢ်အတၢ်ကမၣ်ဘၣ်, အတၢ်ကမၣ်တအိၣ်တၢ်နီတမံၤစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ်ဒီး အဝဲန့ၣ် လၢတၢ်ပျၢ်တၢ်ကမၣ်အဃိန့ၣ်ဒီး တူၢ်သံအသးလၢပဂီၢ်, ဒီးလၢပှၤမၤအၢမၤနးအီၤန့ၣ် တဲဝဲဒၣ်လၢ တသ့ၣ်ညါအဃိမၤဘၣ်ဝဲလီၤ. မ့မ့ၢ်ပှၤန့ၣ် လီၤသးဆါဖးဒိၣ်ညါ, ပတဲန့ၣ်တကဲ, ပှၤမ့ၢ်စိာ်ပံၤပှၤတဘျီ ပှၤအဲၣ်ဒိးက့ၤစိာ်ပံၤတဘျီ, ပှၤမ့ၢ် ဒ်သိးယၤန့ၣ် ပှၤမ့ၢ်မၤယၤန့ၣ် ယအဲၣ်ဒိးက့ၤမၤတဘျီဃီ, ဘၣ်ဆၣ်သနာ်က့ ဖဲယသးဖိခုၣ်လီၤတဘျီဃီန့ၣ် တၢ်သးန့ၣ်တအိၣ်လၢၤဘၣ်လီၤ. အဃိသတးန့ၣ် တဘျီဃီ ချက်ချင်းဖြစ်တဲ့အခါမှာ ကိုယ့်ကိုယ်အမြဲတမ်းထိန်းချုပ်နေ, ပကဘၣ်ပၢၢ်ပသးတဘျီဃီလီၤ. ဘၣ်မနုၤအဃိသတးလဲၣ်န့ၣ် ခဲကပကဟ့ၣ်ကၣ် ပကမၤဘၣ်က့ၤပှၤညီ တဘျီဃီတဘျီဃီန့ၣ် ပဘၣ်ပာ်သူၣ်ပာ်သးထီဘိတဘိယူၢ်ဃီ လၢယနီၢ်ကစၢ်ဒၣ်ယဲအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်စီဆှံ လၢအမ့ၢ်ဝဲဒၣ်လံာ်မးသဲအဆၢဒိၣ် 18, 23 ဒီးတုၤလၢ 28 န့ၣ်, လံာ်မးသဲအဆၢဒိၣ် 18 အဆၢဖိ 23 ဒီးတုၤလၢ 28 န့ၣ်, ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ဒီးကုၢ်, ဒီးကုၢ်ကဒဲကဒဲ အတၢ်ဂ့ၢ်တၢ်ကျိၤဖဲန့ၣ် ဖဲန့ၣ်န့ၣ် လၢအဆၢဖိ 24 န့ၣ် ပကထံၣ်ဘၣ်ဝဲဒၣ်, ဒီးဟံးန့ၢ်အကုၢ်တဖၣ်အမံၤအသၣ်အဖၢမုၢ်ဒီး, ပှၤဟဲစိာ်ဆူအအိၣ် ပှၤလၢအကမၤအိၣ်ဆ့အတၢ်လၣ် 10000 ဂၤလီၤ. ဖဲန့ၣ် ကုၢ်တဂၤန့ၣ် အကမၤအိၣ်ဝဲဒၣ်လၢ ကစၢ်အဖီခိၣ် ဆ့အတၢ်လၣ် 10000 လီၤ. ဘၣ်ဆၣ်သနာ်က့မ့ၢ်လၢဟ့ၣ်က့ၤဝဲတန့ၢ်အဃိန့ၣ်ဒီး အဆၢဖိ 26 န့ၣ် ကွဲးဝဲဒၣ်, မၤသးဒ်န့ၣ်ဒီး အကုၢ်တဂၤထိၣ်လီၤပှီၢ်အသးလၢအမဲာ်ညါ, ဒီးဘါထီၣ်အီၤဒီးစံးဝဲဒၣ်, ကစၢ်ဧၢ, ဝံသးစူၤဒၣ်ကလိာ်ယၤတက့ၢ်. ဒီးယကလိးက့ၤန ယကလိးက့ၤနတၢ်ခဲလၢာ်လီၤ. ဒီးကုၢ်တဂၤန့ၣ် အကစၢ်သးကညီၤအီၤ, ဒီးမၤထူၣ်ဖျဲးအီၤ, ဒီးပျၢ်လီၤတုာ်ကွံာ်အကမၢ်န့ၣ်လီၤ. ကုၢ်တဂၤအံၤ အကစၢ်ပျၢ်ကွံာ်ဝဲဒၣ်အကမၢ်ခဲလၢာ် ဖဲအဃ့ပျၢ်အတၢ်ကမၢ် အိၣ်ဒီးတၢ်တီၢ်လီၤအဆၢကတီၢ်န့ၣ်လီၤ. ဒီးပမ့ၢ်ကွၢ်ကဒီးလၢဆၢဖိ 29 ဒီး 30 န့ၣ်, မၤသးဒ်န့ၣ်ဒီး ကုၢ်သကိးကုၢ်ဒီးအီၤတဂၤန့ၣ် ထိၣ်လီၤပှီၢ်အသးဒီး ဃ့ကညးအီၤဒီးစံးဝဲဒၣ်, ဝံသးစူၤဒၣ်ကလိာ်ယၤတက့ၢ်. ဒီးယကလိးက့ၤနတၢ်ခဲလၢာ်လီၤ. ဘၣ်ဆၣ်ဒီးတအဲၣ်ဘၣ်ဝဲဘၣ်. ဒီးလဲၤတ့ၢ်လီၤအီၤဆူဃိာ်ပူၤ တုၤအကလိးက့ၤအကမၢ်လီၤ. တဘျီတခီၣ်ပဒ်န့ၣ်လီၤ. ပဝဲသ့ၣ်တဖၣ် ပအဲၣ်ဒိးမၢလၢကစၢ်ယွၤပျၢ်ပတၢ်ကမၣ်, ဘၣ်ဆၣ်သနာ်က့န့ၣ်ဒီး ပဝဲသ့ၣ်တဖၣ်တဂၤဘၣ်တဂၤ မၤနးန့ၢ်ဒၣ်စ့ၢ်ကီးဒီး ပတပျၢ်လိာ်ပသး ပတၢ်ကမၣ်သ့ၣ်တဖၣ်အိၣ်န့ၣ်လီၤ. ပမ့ၢ်ကွၢ်ဝဲဒၣ် လၢလံာ်စီဆှံတဆၢအံၤ, လံာ်စီဆှံအတၢ်ဘၣ်ထွဲအံၤအပူၤန့ၣ် ပကထံၣ်ဘၣ်ဝဲဒၣ် လီၤတံၢ်လီၤဆဲးလီၤ. လၢပကဟံးန့ၢ်ဝဲဒၣ် တၢ်မၤလိသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. အဃိန့ၣ်ဒီး ကစၢ်ယွၤပျၢ်ပတၢ်ကမၣ် 10000 အပူၤန့ၣ်, 10000 အပူၤညါနီၤ, ပဝဲသ့ၣ်တဖၣ် 100 ပူၤလီၤ. ပကြၢးပျၢ်န့ၣ်တမ့ၢ်ဘၣ်. ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကဆိကမိၣ် ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါ လၢတၢ်ဂ့ၢ်တခါအံၤအဖီခိၣ်စ့ၢ်ကီးန့ၣ်တက့ၢ်. ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ်, ဖဲပပျၢ်ပှၤဂၤအတၢ်ကမၣ်, ပအိၣ်ဒီးတၢ်ပျၢ်တၢ်ကမၣ်န့ၣ် စိတ်ကပေါ့ပါး, ပသးန့ၣ်ခု, တၢ်သူၣ်ခုသးခု တၢ်သူၣ်မံသးမုာ်န့ၢ်ဒီးပှၤ, ဘၣ်ဆၣ်သနာ်က့န့ၣ် ဖဲပစၢဃာ်ပှၤဂၤတၢ်ကမၣ်န့ၣ် ပအိၣ်ဒီးတၢ်သူၣ်ဃၢသးဃၢ တၢ်သူၣ်တမုာ်သးတမုာ် တဘျီတခီၣ်န့ၣ် ကဲထီၣ်စ့ၢ်ကီးတၢ်ကီတၢ်ခဲလၢပဂီၢ်, ဒီးတခီပၤန့ၣ် မ့ၢ်စ့ၢ်ကီး တၢ်တပာ်ကဲကစၢ်ယွၤအကလုၢ်ကထါ. ကစၢ်ယွၤကလုၢ်ကထါတဲဝဲဒၣ်လၢပကဘၣ်ပျၢ်ပှၤဂၤတၢ်ကမၣ် ဘၣ်ဆၣ်သနာ်က့န့ၣ်ဒီး ပဝဲသ့ၣ်တဖၣ်န့ၣ် ပစၢဃာ်ပှၤတၢ်ကမၣ်န့ၣ် မ့ၢ်ဝဲဒၣ် တၢ်လၢ ပတပာ်ကဲဝဲဒၣ်ကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ဖဲပှၤမ့ၢ်မၤကမၣ်ပှၤန့ၣ် ပကဘၣ်ပျၢ်ဆိ, တချုးလၢအဟဲဃ့ကညးပှၤကတည်းကန့ၣ် ပကဘၣ်ပျၢ်ဆိတၢ်ကမၣ်, ပဘၣ်ပျၢ်ဆိအတၢ်ကမၣ် ဒီးဖဲအဟဲဃ့ကညးပှၤန့ၣ် ပကဘၣ်ပျၢ်, ပကဘၣ်တဲလၢပပျၢ်နၤဝံၤလံ. အဃိန့ၣ် တဘျီတခီၣ်န့ၣ် ပဝဲသ့ၣ်တဖၣ် ပှၤဟဲဃ့ကညးပှၤဒီးယုၢ်ဘၣ်ဆၣ်သနာ်က့ ပစၢဃာ်, ဘၣ်ဆၣ်သနာ်က့ ပမ့ၢ်ဃ့တၢ်လၢကစၢ်ယွၤအိၣ်ဒီး ပသးလီကီလၢကစၢ်ယွၤအဲၣ်ဒိးပျၢ်, ပလိၣ်ဘၣ်လၢကစၢ်ယွၤကပျၢ်ပတၢ်ကမၣ်လီၤ. အဃိန့ၣ်ဒီး ပမ့ၢ်ကွၢ်ဝဲဒၣ်လၢလံာ်မးသဲ အဆၢဒိၣ် 6 အဆၢဖိ 14 ဒီး 15 န့ၣ်, အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီအလီၤကမၣ်တၢ်ဒီး, သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၤကမၣ်တၢ်လီၤ. ဒီးသုမ့ၢ်တပျၢ်ကွံာ်ဘၣ်ပှၤကညီအလီၤကမၣ်တၢ်ဒီး, သုပၢ်တပျၢ်ကွံာ်စ့ၢ်ကီးသုလီၤကမၣ်တၢ်ဘၣ်. ဒ်န့ၣ်အသိး လံာ်လူၤကၣ်အဆၢဒိၣ် 6 အဆၢဖိ 37 န့ၣ် ပကထံၣ်ဘၣ်, ဒီးသုတစံၣ်ညီၣ်တၢ်တဂ့ၤ, ဒီးတၢ်တစံၣ်ညီၣ်ဘၣ်သုဘၣ်. သုတစံၣ်ညီၣ်ဃာ်တၢ်တဂ့ၤ, ဒီးတၢ်တစံၣ်ညီၣ်ဃာ်ဘၣ်သုဘၣ်. ပျၢ်တၢ်တက့ၢ်, ဒီးတၢ်ကပျၢ်သုတၢ်လီၤ. ပဝဲသ့ၣ်တဖၣ်ကိးဒံနီၢ်ဂၤဒဲး, ပကပာ်သူၣ်ပာ်သးလၢပတၢ်အိၣ်မူပူၤ လၢတၢ်ဆၢကတီၢ်အခဲအံၤ, ပမ့ၢ်ကွၢ်တၢ်ဆၢကတီၢ်ခဲအံၤန့ၣ် ဒ်ပတဲအသိးလီၤ. အိၣ်ဒီးတၢ်ကီတၢ်ခဲန့ၣ် တဂၤဒီးတဂၤန့ၣ် ပကခဲမုၢ်ဆ့ၣ်တၢ်ကမၤသးဒီးပှၤဒ်လဲၣ် ပတသ့ၣ်ညါဘၣ်အဃိန့ၣ်ဒီး ပကပျၢ်လီၤသကိးပသးပတၢ်ကမၣ်, ဒီးပကအိၣ်မူသကိးလၢတၢ်ဟ့ၣ်ခီကစၢ်ယွၤအတၢ်အဲၣ်န့ၣ် မ့ၢ်ဝဲဒၣ် တၢ်နီၤဖးသၢထံၣ်တထံၣ်, ဒီးအကတၢၢ်တထံၣ် လၢပကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်စ့ၢ်ကီးန့ၣ်လီၤ. တၢ်ကတိၤလၢခံလီၤ. တၢ်ကတိၤလၢခံ ပဝဲပကၠိန့ၣ်တနံၤညါအံၤ ပ motto န့ၣ်မ့ၢ်ဝဲဒၣ် နိုင်ငံတော်သစ်ရည်မျှော် နှလုံးသားယဇ်ပူဇော်. ပဝဲသ့ၣ်တဖၣ်တဘျီတခီၣ်န့ၣ် ပမုၢ်လၢ်ဝဲဒၣ် ထံကီၢ်အသီ, တၢ်အိၣ်သးအသီ လၢကစၢ်ယွၤကဟ့ၣ်လီၤပှၤလီၤ. ဘၣ်ဆၣ်သနာ်က့န့ၣ်ဒီး ပသးအိၣ်ဒၣ်သးလၢာ်လီၤ. လံာ်စီဆှံတဲဝဲဒၣ် ပသးအိၣ်ဒၣ်သးလၢာ်လီၤ. ဘၣ်ဆၣ်သနာ်က့န့ၣ် ဒ်ပလိၣ်ဘၣ်ဝဲဒၣ်ထံကီၢ်အသီ, တၢ်အိၣ်သးအသီလၢကစၢ်ယွၤကဟ့ၣ်ပှၤအသိးန့ၣ် ပသးလၢအမ့ၢ်သးလၢာ်ဝဲအံၤန့ၣ် ပကဘၣ်လဲလီၤဝဲဒၣ် လၢမ့ၢ်ဝဲဒၣ်သးညၣ်, သးညၣ်လၢမ့ၢ်ဝဲဒၣ်တနံၤညါအံၤ တၢ်ဂ့ၢ်လၢ မ့ၢ်ဝဲဒၣ် ပကဘၣ်အိၣ်ဒီးတၢ်ဝံသးစူၤလိာ်ပသး, ဒီးပကဘၣ်အိၣ်ဒီးတၢ်သူၣ်ကညီၤသးကညီၤလိာ်ပသး, ပကဘၣ်ပျၢ်လိာ်ပသး ပတၢ်ကမၣ်, ဒီးပကဟ့ၣ်ခီသကိးယွၤအတၢ်အဲၣ် လၢပှၤလၢပခိၣ်ပဃၢၤ, ဒီးပှၤလၢအလိၣ်ဘၣ်တၢ်မၤစၢၤကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် တနံၤညါအံၤ ကစၢ်ယွၤအကလုၢ်ကထါ တၢ်ဆံးတက့ၢ်လၢပကဟံးန့ၢ်သကိးသးတၢ်ဂံၢ်တၢ်ဘါလီၤ. တၢ်ဂ့ၢ်သၢဘီအံၤ မ့ၢ်ဒၣ်တၢ်လၢပသ့ၣ်ညါဒီး မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ် တကယ်ကို နက်နဲတဲ့အကြောင်းအရာ ဖြစ်တယ်။ မုၢ်မဆါတနံၤညါအံၤ ပကြၢးန့ၣ် ပကဘၣ်မၤနီၢ်ကီၢ်, ပကဘၣ်ဘူၣ်ထီၣ်မၤထွဲနီၢ်ကီၢ်, ဒီးပကဘၣ်လဲၤခီဖျိသကိး တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်န့ၣ် မ့ၢ်ဝဲဒၣ် ကစၢ်ကလုၢ်ကထါ လၢတနံၤညါအံၤ ပဟ့ၣ်ခီဟ့ၣ်နီၤလိာ်သကိးပသးန့ၣ်လီၤ. ယနာ်သပှၢ်ကတၢၢ်လၢ ကကဲထီၣ်က့ၤဝဲသးအတၢ်ဂံၢ်တၢ်ဘါ လၢပတၢ်အိၣ်မူခါဆူညါ ပကစိာ်မူအီၤအဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤ အကလုၢ်ကထါ ဒီးဆိၣ်ဂ့ၤက့ၤပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထီၣ်န့ၣ်တက့ၢ်. တၢ်ဘျုး.